ခဲအံၤဖးထီၣ်လံာ်စီဆှံတတီၤ ဒ်မုၢ်တဂီၤညါအံၤတၢ်ကစီၣ်ကဟဲဝဲအသိး, ဖျါဖဲဝံယၡါယၤအဆၢဒိၣ် 61 အဆၢဖိ 4, ယၡါယၤအဆၢဒိၣ် 61 အဆၢဖိ 4, ဒီးအဝဲသ့ၣ်ကမၤက့ၤတၢ်အလီၢ်လီၤပှီၢ်လၢသီ, ဒီးကမၤထီၣ်က့ၤတၢ်အိၣ်သယုၢ်လၢပျၢၤ, ဒီးကတ့လီၤက့ၤဝံၢ်လီၤပှီၢ်တဖၣ်, ဒီးတၢ်အိၣ်သယုၢ်လၢကစၢၢ်ကစၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မုၢ်တဂီၤအံၤ ပှၤလၢကလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါန့ၣ် မ့ၢ်ဝဲဒၣ်သရၣ်ယူၢ်ခု, အဝဲဒၣ်န့ၣ် မ့ၢ်စ့ၢ်ကီး MDiv အကတၢၢ်တနံၤ ကၠိဖိတဂၤန့ၣ်လီၤ. ပီလၢဂ့ၤ, ဆိကတၢၢ်စံးဘျုးကစၢ်ယွၤ လၢယမၤန့ၢ်တၢ်ဆၢကတီၢ်လၢတၢ်စံၣ်တဲၤတဲလီၤကစၢ်ယွၤအကလုၢ်ကထါ လၢမုၢ်တဂီၤညါအံၤန့ၣ်လီၤ. တဂီၤအံၤ တၢ်ဂ့ၢ်လၢယအဲၣ်ဒိးတဲန့ၣ် သန့ၤထီၣ်အသးလၢ လံာ်စီဆှံတဆၢဖဲ ပှၤပၢၤလီၢ်ဆ့ၣ်နီၤဖးဝဲဒၣ်ဖဲမုၢ်ကၢၢ်, ဝံယၡါယၤအဆၢဒိၣ် 61 အဆၢဖိ 4, ဒီးတၢ်လၢယအဲၣ်ဒိးစံးကတိၤန့ၣ်မ့ၢ်ဒၣ် သူၣ်ထီၣ်ဘှီထီၣ်က့ၤတၢ်လၢအလီၤပှီၢ်တဖၣ်, သူၣ်ထီၣ်ဘှီထီၣ်က့ၤတၢ်လၢအလီၤပှီၢ်တဖၣ်. ပတၢ်လဲၤခီဖျိ 2 နံၣ် 3 နံၣ်အတၢ်လဲၤခီဖျိ, ပမ့ၢ်ဟးထီၣ်ဟးလီၤ လၢထံတဘ့ၣ်ကီၢ်တဘ့ၣ်အပူၤ, ပကထံၣ်ဘၣ် တၢ်ဟးဂူာ်ဟးဂီၤသ့ၣ်တဖၣ်အိၣ်အါမး, ပကထံၣ်ဘၣ်တၢ်လီၤပူၤလီၤပှီၢ်သ့ၣ်တဖၣ်အိၣ်အါမး, လီၤဆီဒၣ်တၢ် ဖဲတနံၤညါအံၤ တၢ်ကိၢ်ခါ ကၠိပျၢ်ဆၢကတီၢ် ပလဲၤတၢ်က့ၤတၢ်, ဒီးပလဲၤတၢ်က့ၤတၢ်ဆူ ဒူသဝီတၢ်အိၣ်ဖှိၣ်လၢခိသ့ၣ်တဖၣ်, ဒီးတၢ်အိၣ်ဖှိၣ်တဖျၢၣ်အကျါန့ၣ် ပလဲၤဒီး ပရ့လိာ်မုာ်လိာ်သး, ပဘါထုကဖၣ်ဆၢဂ့ၤဆၢဝါလိာ်န့ၢ်သး, ဒီးယသံကွၢ်ဟံၣ်ဖိဃီဖိတဒူၣ်န့ၣ် မုၢ်ဂၤလၢအိၣ်လၢဟံၣ်ပူၤန့ၣ်, နအဲၣ်ဒိးတဲဖျါထီၣ်တၢ်ထုကဖၣ်ဂ့ၢ်အိၣ်ဒံးဧါ. ဖဲန့ၣ် အဝဲလၢတၢ်သးတမုာ်အပူၤ ပာ်ဖျါထီၣ်ဝဲဒၣ် ဘါထုကဖၣ်လၢ ပဟံၣ်ဖိဃီဖိ ပကထံၣ်ဘၣ်လီၤက့ၤပသး, ဘၣ်မနုၤအဃိသတးလဲၣ်န့ၣ် အဝဲဟံၣ်ဖိဃီဖိန့ၣ် တနီၤန့ၣ်အိၣ်လၢ ပှၤမၤတၢ်လၢတၢ်ပူထီၣ်ထီဒါက့ၤဝဲဒၣ် ပှၤပၢဆှၢတၢ်အကျါသ့ၣ်တဖၣ်ပာ်ဝဲဒၣ်, ဒီးအဝဲသ့ၣ်အဟံၣ်ဖိဃီဖိန့ၣ် တအိၣ်ဘူးလိာ်အသး, ဒီးအဝဲထီဘိန့ၣ် ဘၣ်ယိၣ်တၢ်လၢဖိခွါသ့ၣ်တဖၣ်အဂီၢ်, အဃိန့ၣ် ယနၢ်ပၢၢ်လၢတၢ်သ့ၣ်တဖၣ်န့ၣ်မ့ၢ် တၢ်ဟးဂူာ်ဟးဂီၤလၢဟံၣ်ပူၤဃီပူၤ, ဒီးမ့ၢ်တၢ်လီၤပှီၢ်ဖးဒိၣ်တခါစ့ၢ်ကီးန့ၣ်လီၤ. ပမ့ၢ်ဖးလၢလံာ်စီဆှံအတၢ်ကွဲးတတီၤညါအံၤန့ၣ် ပကထံၣ်ဘၣ်လၢကစၢ်ယွၤန့ၣ်သးစဲဒီး တၢ်လၢအဟးဂီၤသ့ၣ်တဖၣ်, မ့ၢ်ဒ်သိးလၢအဝဲကမၤဂ့ၤထီၣ်က့ၤဝဲဒၣ်, ကဘှီဘၣ်က့ၤဝဲဒၣ်. ဘၣ်ဆၣ်ဒီးတၢ်လီၤပှီၢ်ဟးဂီၤသ့ၣ်တဖၣ်မၤအသးန့ၣ် ကဲထီၣ်အသးလၢပှၤကူပှၤကညီအတၢ်အိၣ်မူ, ပှၤကူပှၤကညီအိၣ်မူ တတုၤထီၣ်ထီၣ်ဘးဒီး ကစၢ်ယွၤအနီၣ်ထိၣ်အဃိသတးဒီး တၢ်ဟးဂူာ်ဟးဂီၤသ့ၣ်တဖၣ်ညါ အိၣ်ထီၣ်လၢ ပှၤကူပှၤကညီအသီၣ်အကျါစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ်တံၤမသ့းအပူၤန့ၣ် ပကထံၣ်ဘၣ်လၢ တၢ်ဟးဂီၤအခီၣ်ထံးခီၣ်ဘိန့ၣ်န့ၣ် စးထီၣ်သးလၢပှၤကူပှၤကညီ, ပှၤကညီတဒိကနၣ်ကစၢ်ယွၤအတၢ်လိၣ်ဘၣ်ဒီး ပှၤကညီဟးဂီၤလၢကစၢ်ယွၤအတၢ်ဘၣ်ထွဲအပူၤ, ဒီးကဲထီၣ်ပှၤလၢအပူထီၣ်ထီဒါကစၢ်ယွၤ, ဒီးကဲထီၣ်ပှၤအၢပှၤသီသ့ၣ်တဖၣ်လၢကစၢ်ယွၤအမဲာ်ညါ. ဘၣ်ဆၣ် ကစၢ်ယွၤအသးစဲ ဒီးပှၤကူပှၤကညီတၢ်ဟးဂူာ်ဟးဂီၤသ့ၣ်တဖၣ်, ဒ်သိးကစၢ်ယွၤကဘှီဘၣ်က့ၤတၢ်လၢအဟးဂီၤသ့ၣ်တဖၣ်အံၤန့ၣ်လီၤ. ဝံယၡါယၤအဆၢဒိၣ် 61 အဆၢဖိ 4 န့ၣ်န့ၣ် ယွၤကလုၢ်ကထါအိၣ်ဒီးတၢ်အၢၣ်လီၤ ဆူယွၤအပှၤဂီၢ်မုၢ်သ့ၣ်တဖၣ်အအိၣ်, ဒီးတၢ်ကလုၢ်ကထါအံၤန့ၣ်န့ၣ် မ့ၢ်ဒၣ်ဒ်သိးလၢ ကဟ့ၣ်ပှၤဂီၢ်မုၢ်သ့ၣ်တဖၣ်တၢ်မုၢ်လၢ်, ကမၤဆူၣ်ထီၣ်က့ၤပှၤဂီၢ်မုၢ်သ့ၣ်တဖၣ်အတၢ်မုၢ်လၢ် လၢအတၢ်အိၣ်ဆိးလၢကစၢ်ယွၤအတၢ်အၢၣ်လီၤအီလီၤအပူၤန့ၣ် သုတဒံဝံၤဒံဝီၤတဂ့ၤ, သုတဟးဂူာ်ဟးဂီၤကွံာ်တဂ့ၤအဂီၢ်န့ၣ်လီၤ. ဒီးပမ့ၢ်ကွၢ်လၢလံာ်စီဆှံအတၢ်ဘၣ်ထွဲဖဲအံၤန့ၣ် ပထံၣ်လၢတၢ်ဟးဂီၤစးထီၣ်အသးအခီၣ်ထံးခီၣ်ဘိန့ၣ် မ့ၢ်ဒၣ်လၢပှၤကူပှၤကညီအတၢ်အိၣ်မူ, ပှၤယူဒၤဖိအတၢ်အိၣ်မူ တတုၤထီၣ်ထီၣ်ဘးဒီးကစၢ်ယွၤအနီၣ်ထိၣ်, လၢခံဒီးအဝဲသ့ၣ်အထံအကီၢ် အပှၤကလုာ် အတၢ်ဘူၣ်တၢ်ဘါလီၤသ့ၣ်တဖၣ် ဟးဂူာ်ဟးဂီၤကွံာ်ဝဲခဲလၢာ်ခဲဆ့. ဘၣ်ဆၣ်ဒီး ဖဲအံၤန့ၣ် ကစၢ်ယွၤအိၣ်ဒီးအတၢ်အၢၣ်လီၤလၢ ကသူၣ်ထီၣ်ဘှီထီၣ်က့ၤတၢ်လၢအလီၤပှီၢ်သ့ၣ်တဖၣ်, ဒီးကစၢ်ယွၤကမၤထီၣ်က့ၤတၢ်လီၤပှီၢ်အဂီၢ်, ယအဲၣ်ဒိးစံးကတိၤတၢ်ဂ့ၢ် လၢကစၢ်ယွၤမၤဝဲဒၣ်ခံမံၤန့ၣ်လီၤ. အခီၣ်ထံးတမံၤန့ၣ်န့ၣ် ကစၢ်ယွၤနုာ်လီၤဆူပှၤကူပှၤကညီအသိးအကျါဒီး သူၣ်ထီၣ်ဘှီထီၣ်က့ၤတၢ်လီၤပှီၢ်တဖၣ် ကစၢ်ယွၤနုာ်လီၤဆူပှၤကညီအကျါန့ၣ် ပာ်ဖျါထီၣ်ကစၢ်ယွၤ နုာ်လီၤတူၢ်သကိးတၢ်ဒီးပှၤကညီ, ဒ်သိးပှၤကညီကမၤန့ၢ်ကစၢ်ယွၤအတၢ်အိၣ်လၢဒီး အတၢ်အိၣ်ဒီးအီၤ, ဒီးကသ့ၣ်ညါစ့ၢ်ကီးဝဲဒၣ်လၢ ယွၤန့ၣ်န့ၣ် မ့ၢ်ယွၤလၢဒုးအိၣ်ဒီးတၢ်မုၢ်လၢ်လၢအဝဲသ့ၣ်အသိးအကျါ, ဒီးဟ့ၣ်တၢ်မုၢ်လၢ်အမူလၢ ကမၤဂ့ၤထီၣ်က့ၤတၢ်ထီဘိန့ၣ်လီၤ. ပှၤ theology, German theology, Jürgen Moltmann လၢအတၢ်ကွဲးအပူၤဖဲ The Crucified God အပူၤန့ၣ် ပာ်ဖျါထီၣ်ဝဲဒၣ်လၢ တၢ်ကစၢ်ယွၤန့ၣ်န့ၣ် တမ့ၢ်ထဲလၢထံၣ်ပတၢ်ကီတၢ်ခဲဒီး ကွၢ်ပတၢ်ကီတၢ်ခဲဘၣ်. ကစၢ်ယွၤထံၣ်ပတၢ်ကီတၢ်ခဲဒီး ကစၢ်ယွၤဟဲနုာ်လီၤဆူပတၢ်ကီတၢ်ခဲအပူၤ, ဒီးကစၢ်ယွၤ လဲၤသကိးတၢ်လၢပတၢ်ကီတၢ်ခဲအပူၤ, တၢ်အံၤန့ၣ် ပထံၣ်ဘၣ်အီၤဖျိဖျိဖျါဖဲလဲၣ်န့ၣ် လၢထူၣ်စုညါအတၢ်တူၢ်ဘၣ်ခီၣ်ဘၣ်အဖီခိၣ်န့ၣ်လီၤ. အဃိဒီးကစၢ်ယွၤန့ၣ် အိၣ်ဒီးပှၤဒီး တူၢ်ဃုာ်တၢ်လၢပသိးပကျါဒီးနုာ်လီၤဆူပသိးပကျါစ့ၢ်ကီးန့ၣ်လီၤ. ကစၢ်ယွၤအတၢ်နုာ်လီၤဆူပသိးပကျါန့ၣ် ပမ့ၢ်ဖးဒီး ပထံၣ်ဒီးပနၢ်ပၢၢ်အီၤလၢအမ့ၢ်ဒၣ် ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်လၢ ခါနၣ်အနံၣ် 30 အဘၢၣ်ကဝီၤဖဲန့ၣ်န့ၣ် လၢတၢ်မၤစးထီၣ်အဆၢကတီၢ် အဝဲနုာ်လီၤဆူဘူၣ်ဘျီၣ်တဖျၢၣ်ဒီး အိးထီၣ်လံာ်ထူတထူ ဖဲလံာ်လူၤကၣ်အဆၢဒိၣ် 4 အဆၢဖိ 18, 19 န့ၣ်, ဒီးဖးထီၣ်ဝဲဒၣ်လံာ်ထူတထူန့ၣ်, ဖျါလၢတၢ်ဖးထီၣ်လံာ်ဖဲန့ၣ်န့ၣ် ယွၤအသးအိၣ်လၢယလိၤ, ဖဲန့ၣ် ကစၢ်ယွၤအတၢ်နုာ်လီၤဆူ ကစၢ်ယ့ၣ်ၡူးခရံာ်အပူၤ လၢကမၤဘၣ်လိာ်ဘၣ်စးက့ၤတၢ်လၢအဟးဂူာ်ဟးဂီၤသ့ၣ်တဖၣ်, ကဒုးအိၣ်ထီၣ်က့ၤတၢ်ထူၣ်ဖျဲးလၢ ပှၤဂီၢ်မုၢ်လဲၤခီဖျိကွၢ်ဆၢၣ်မဲာ်ဘၣ်သ့ၣ်တဖၣ်, ဒီးကအိၣ်ဒီးတၢ်ခွဲးတၢ်ယာ်လၢပှၤဂီၢ်မုၢ်သ့ၣ်တဖၣ် ကမၤန့ၢ်က့ၤ ကစၢ်ယွၤအတၢ်ဘၣ်သးဒီး ကစၢ်ယွၤကမၤန့ၢ်က့ၤအတၢ်ဘၣ်သးစ့ၢ်ကီးန့ၣ်လီၤ. ဘၣ်ဆၣ်ဒီးပမ့ၢ်ဖးလံာ် ဝံယၡါယၤအဆၢဒိၣ် 61 အဆၢဖိ 4 န့ၣ်, သူတၢ်ကတိၤလၢအဝဲသ့ၣ် တဖျါဒ်သိးပှၤတဂၤဘၣ်, ဖျါလၢပှၤအိၣ်ဝဲဒၣ်အါဂၤ, ပှၤဂီၢ်မုၢ်တဖု လၢကသူၣ်ထီၣ်ဘှီထီၣ်က့ၤ တၢ်လၢအလီၤပှီၢ်သ့ၣ်တဖၣ်, ဒီးလံာ်အတၢ်ဂ့ၢ်တၢ်ကျိၤအံၤန့ၣ် ဟဲသးလၢပှၤဂီၢ်မုၢ်တဖုလၢကစၢ်ယွၤအကလုၢ်ကထါကတိၤတၢ်လၢအဂီၢ်န့ၣ်, လၢအခီၣ်ထံးန့ၣ် ပှၤအံၤန့ၣ် ပှၤဂီၢ်မုၢ်တဖုအံၤန့ၣ်မ့ၢ် ပှၤယူဒၤဖိလၢ တဒိကနၣ်ယွၤအတၢ်ဘၣ်သး, တအိၣ်မူထွဲယွၤအတၢ်ဘၣ်သး, ဒီးကစၢ်ယွၤအတၢ်ဘၣ်သးလၢကဘၣ်အိၣ်မူဝဲန့ၣ် တမၤလၢပှဲၤဝဲအဃိသတး, လၢခံအဝဲသ့ၣ်အတၢ်အိၣ်မူအပှၤကလုာ်ဒီတကလုာ်ညါ ဘၣ်လဲၤခီဖျိဘၣ်ထံကီၢ်အတၢ်လီၤဘူၣ်လီၤပှီၢ်, အပှၤဂီၢ်မုၢ်ဘၣ်လီၤမုၢ်ပြံပြါ, ဟံၣ်ဖိဃီဖိဒူၣ်ဖိထၢဖိဘၣ်လီၤမုၢ်လီၤဖး, တၢ်ဘူၣ်တၢ်ဘါလီၢ်သ့ၣ်တဖၣ်ဟးဂူာ်ဟးဂီၤ, ဒီးအခူအဂ့ၢ်သ့ၣ်တဖၣ် ဘၣ်တၢ်ဒွဲၣ်အူလၢမ့ၣ်အူ, ဘၣ်တၢ်မၤဟးဂီၤကွံာ်အဝဲသ့ၣ်, ဒီးလီၢ်ခံကတၢၢ်န့ၣ် ဘၣ်တၢ်စိာ်မူကဲကုၢ်အဝဲသ့ၣ်ဆူပှၤကလုာ်ဂၤ, အဝဲသ့ၣ်ဘၣ်ကဲထီၣ်ပှၤကုၢ်, ဘၣ်မၤန့ၢ်ပှၤတၢ်, ဘၣ်အိၣ်လၢပှၤအတၢ်ခွဲးတၢ်ယာ်အဖီလာ်, တအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤဒ်တဘျီဃီဘၣ်. တအိၣ်ဒီးအတၢ်ဆၢတဲာ်ဒၣ်ဝဲလၢကအိၣ်မူဝဲဘၣ်. ဒီးဖဲန့ၣ်န့ၣ် ပှၤတဖုအံၤအတၢ်စံၣ်စိၤတဲစိၤတကတၢၢ်ဒံးဘၣ်. တလီၤမၢ်ဖဲန့ၣ်ဘၣ်. အဝဲသ့ၣ်အိၣ်ဒီးအတၢ်စံၣ်စိၤတဲစိၤအတၢ်ခွဲးတၢ်ယာ် လၢမၤန့ၢ်ကဒါက့ၤ တၢ်ခွဲးတၢ်ယာ်လၢ ဟဲက့ၤဘၣ်ဆူအထံအကီၢ်, ဒီးကသူၣ်ထီၣ်က့ၤအထံအကီၢ် ဘၣ်တၢ်ဟ့ၣ်ခွဲးဟ့ၣ်ယာ်အဝဲသ့ၣ်, ဒီးဖဲလၢအဝဲသ့ၣ်ဟဲက့ၤအဆၢကတီၢ်န့ၣ်န့ၣ် တၢ်အဆၢကတီၢ်လဲၤပူၤကွံာ်ဖးယံာ် အိၣ်လၢအနံၣ် 70 ဒီးဆူအမဲာ်ညါ, ပှၤဂီၢ်မုၢ်လၢဟဲက့ၤတုၤတဖုန့ၣ်ကွၢ်လီၤ အမိၢ်အပၢ်အဖံအဖုအတၢ်စံၣ်ဃဲၤတဲဃဲၤ, တၢ်စံၣ်စိၤတဲစိၤ, တၢ်သိၣ်လိနၢ်ယုာ် တၢ်ဒုးနၢ်ဟူက့ၤအဝဲသ့ၣ်, ဒီးထံၣ်ဘၣ်အတၢ်အိၣ်တၢ်ဆိးအလီၢ်န့ၣ်န့ၣ် အသးဟးဂီၤ, အသးတမုာ်ဘၣ်, အဂံၢ်အဘါတအိၣ်စ့ၢ်ကီးလၢ ကဘှီထီၣ်က့ၤ တၢ်လၢအဟးဂူာ်ဟးဂီၤသ့ၣ်တဖၣ်ဘၣ်. ဒီးဖဲန့ၣ်အခါန့ၣ် ဝံအကလုၢ်ကထါဘၣ်ဟ့ၣ်ဂံၢ်ဟ့ၣ်ဘါက့ၤ ပှၤဂီၢ်မုၢ်တဖု, ဒီးဝံအကလုၢ်ကထါလၢကတိၤတၢ်ဒီး ပှၤဂီၢ်မုၢ်ဖဲအံၤအဆၢကတီၢ်န့ၣ် ဖျါဒ်သိးလၢ ဝံကတိၤတၢ်န့ၣ် ကတိၤတၢ်ဒီးပှၤတဂၤဆံးဂၤဖဲအံၤ, ဒီးဒုးနဲၣ်ဃုာ်ဝဲဒၣ် ပှၤဂီၢ်မုၢ်တဖုလၢန့ၣ် အဝဲသ့ၣ်တဖုစံးတၢ်န့ၣ်, ဒီးပှၤဂီၢ်မုၢ်လၢအဟး တဖုလၢဝံကတိၤတၢ်န့ၣ် မ့ၢ်ဧါ ပှၤလၢဟဲက့ၤလၢ တၢ်စိာ်မူကဲကုၢ်အလီၢ် အနံၣ် 70 ဝံၤအလီၢ်ခံဆၢန့ၣ်, ဒီးကသူၣ်ထီၣ်ဘှီထီၣ်က့ၤ တၢ်လၢအဟးဂူာ်ဟးဂီၤ တၢ်လၢလီၤပူၤလီၤပီၤသ့ၣ်တဖၣ်ညါ, မ့ၢ်ကစၢ်ယွၤအတၢ်ဟ့ၣ်ခွဲးဟ့ၣ်ယာ်အဝဲသ့ၣ်, ဒီးကစၢ်ယွၤအတၢ်ဟ့ၣ်ဂံၢ်ဟ့ၣ်ဘါအဝဲသ့ၣ်, ဒီးဒ်န့ၣ်အသိးစ့ၢ်ကီး လၢကစၢ်ယ့ၣ်ၡူးခရံာ်အပူၤန့ၣ်န့ၣ် တၢ်ကတိၤအဝဲသ့ၣ်န့ၣ် အိၣ်စ့ၢ်ကီးဝဲဒၣ်. ပမ့ၢ်အိၣ်လၢခရံာ်အပူၤဒီးပမ့ၢ်ကွၢ်တၢ်န့ၣ် ပကထံၣ်ဘၣ်တၢ်ကတိၤအဝဲသ့ၣ်န့ၣ် မ့ၢ်ပှၤလၢအပိာ်ကစၢ်ခရံာ်အခံသ့ၣ်တဖၣ်, ဒီးမ့ၢ်ပှၤလၢအိၣ်မူလၢကစၢ်ခရံာ်အတၢ်သိၣ်လိသီလိအဖီလာ်သ့ၣ်တဖၣ်, ပှၤတဖၣ်အံၤန့ၣ်မ့ၢ်စ့ၢ်ကီးအဝဲသ့ၣ်. လံာ်ယိၤဟၣ်အဆၢဒိၣ် 17 အဆၢဖိ 21 န့ၣ်, ဒ်သိးအဝဲသ့ၣ်ခဲလၢာ်ကမ့ၢ်တၢ်တမံၤဃီ, ပၢ်ဧၢ, ဒ်နအိၣ်လၢယပူၤ, ဒီးယအိၣ်လၢနပူၤအသိး, ဒ်သိးအဝဲသ့ၣ်ကမ့ၢ်တၢ်တမံၤဃီလၢပပူၤ, ဒ်သိးဟီၣ်ခိၣ်ကစူၢ်က့ၤနာ်က့ၤလၢနမၢလီၤယၤလီၤ. ဖဲအံၤန့ၣ်န့ၣ် လၢကစၢ်ယ့ၣ်ၡူးခရံာ်အပူၤန့ၣ် အဝဲသ့ၣ်အိၣ်ဝဲဒၣ်, ဒီးပှၤတဖၣ်လၢအိၣ်လၢကစၢ်ယ့ၣ်ၡူးခရံာ်အပူၤအံၤန့ၣ် မ့ၢ်စ့ၢ်ကီး ပှၤတဖုဃီလၢ ထံၣ်ဘၣ်တၢ်ဟးဂူာ်ဟးဂီၤ တၢ်လီၤပူၤလီၤပီၢ်လၢမၤအသးသ့ၣ်တဖၣ်ညါန့ၣ် ကဘၣ်သူၣ်ထီၣ်ဘှီထီၣ်ကဒါက့ၤဝဲ, ကဘၣ်မၤဂ့ၤထီၣ်က့ၤဝဲ. အဃိဒီးတနံၤညါအံၤန့ၣ် လၢပကီၢ်လါအပူၤန့ၣ် စးထီၣ်လီၤလီၤဆီဆီ 2021 ဝံၤအလီၢ်ခံန့ၣ် တၢ်ဟးဂီၤသ့ၣ်တဖၣ်ညါအိၣ်အါမး, ဒူသဝီတနီၤနီၤန့ၣ် ဟးဂီၤကွံာ်ဝဲဒၣ်, ဒီးဟံၣ်ဖိဃီဖိဒူဖိထၢဖိသ့ၣ်တဖၣ် လီၤမုၢ်လီၤဖးကွံာ်ဝဲဒၣ်, ဒီးတၢ်အိၣ်တၢ်ဆိးအလီၢ်သ့ၣ်တဖၣ်ညါ တဘျီဃီလၢ ပှၤဂီၢ်မုၢ်အဲၣ်ဘၣ်ဝဲဒၣ်, ပာ်လုၢ်ပာ်ပှ့ၤဝဲဒၣ်, ဟးဂီၤကွံာ်ဝဲဒၣ်. ပှၤဂီၢ်မုၢ်အတၢ်အိၣ်မူစ့ၢ်ကီး ဟးဂီၤကွံာ်ဝဲဒၣ်. လၢတၢ်န့ၣ်အဃိဒီး ပှၤတဖၣ်အံၤန့ၣ်န့ၣ် ကလဲၤခီဖျိကဘၣ်ကွၢ်ဆၢၣ်မဲာ်တၢ်, ကထံၣ်ဘၣ်တၢ်ကီတၢ်ခဲ, ဖဲလၢလဲၤခီဖျိတူၢ်ဘၣ်ခီၣ်ဘၣ်တၢ်ဒ်အခါန့ၣ်န့ၣ် ဘၣ်တဘၣ်တၢ်သံကွၢ်ကပၢၢ်ထီၣ်လၢအဝဲသ့ၣ်အခိၣ်သးဃံညါပူၤ ပတၢ်တူၢ်ဘၣ်ခီၣ်ဘၣ်တဖၣ်အံၤန့ၣ်န့ၣ် မ့ၢ်ကစၢ်ယွၤလဲၤအိၣ်ဖဲလဲၣ်. ပတၢ်တူၢ်ဘၣ်ခီၣ်ဘၣ်လၢတၢ်ဟးဂူာ်ဟးဂီၤ မၤအသးဒ်အံၤအဆၢကတီၢ်န့ၣ် အခီပညီန့ၣ်မ့ၢ်ကစၢ်ယွၤ ပာ်တ့ၢ်ကွံာ်ပှၤလံဟီဧါ. ဒီးလၢတၢ်ကီတၢ်ခဲ တၢ်ဟးဂူာ်ဟးဂီၤအဘၢၣ်စၢၤဒ်အံၤန့ၣ် ပဟံးဃာ်က့ၤပတၢ်စူၢ်တၢ်နာ်ကန့ၢ်ဒံးဧါ. ပကဖီၣ်ဃာ်က့ၤပတၢ်စူၢ်တၢ်နာ်ကန့ၢ်ဒံးဧါ. လၢပှၤဂီၢ်မုၢ်အသးကံၢ်ညါပူၤ တၢ်သံကွၢ်သ့ၣ်တဖၣ်ညါအိၣ်ဝဲ ဘၣ်ဆၣ်ဒီး ပှၤလၢကဘၣ်စံးဆၢတၢ်စံးဆၢသ့ၣ်တဖၣ် ဖဲဝံယၡါယၤအဆၢဒိၣ် 61 အဆၢဖိ 1 န့ၣ်န့ၣ် ကစၢ်ယွၤအသးအိၣ်လၢယလိၤ, အဂ့ၢ်ဒ်အံၤ, ယွၤဖှူလံယၤဒ်သိးယကစံၣ်တဲၤတဲလီၤတၢ်သးခုအကစီၣ်လၢပှၤဖှီၣ်ဖိယာ်ဖိ, မၢလီၤယၤဒ်သိးယကမၤဘျါက့ၤပှၤအသူၣ်ကၢ်အသးလီၤ, ဒ်သိးယကကိးထီၣ်တၢ်ထူၣ်ဖျဲးလၢပှၤဘၣ်တၢ်မၢကဲကုၢ်အီၤအဂီၢ်, ဒီးတၢ်ကိးထီၣ်တၢ်ထူၣ်ဖျဲးလၢပှၤဘၣ်တၢ်မၢကဲကုၢ်အီၤအဂီၢ်, ဒီးတၢ်အိးထီၣ်တၢ်လၢပှၤဘၣ်တၢ်စၢဃာ်အဂီၢ်န့ၣ်လီၤ. ဖဲန့ၣ်ပှၤလၢကဘၣ်စံးဆၢတၢ်သ့ၣ်တဖၣ်ညါ, ပှၤအဝဲသ့ၣ်လၢမ့ၢ်ဝဲဒၣ် ပှၤလၢခရံာ်အပူၤသ့ၣ်တဖၣ် ကဘၣ်စံးဆၢန့ၢ်တၢ်လၢပှၤဂီၢ်မုၢ်သ့ၣ်တဖၣ်အံၤ အတၢ်လဲၤခီဖျိအဖီခိၣ်, ဒီးကဘၣ်သူၣ်ထီၣ်က့ၤ တၢ်ဟးဂီၤလီၤပှီၢ်သ့ၣ်တဖၣ်ညါလၢ မၤအသးလၢပှၤဂီၢ်မုၢ်အတၢ်လဲၤခီဖျိအပူၤ ဖဲအပူၤကွံာ်န့ၣ် ယကွၢ်လၢ social media တခါဒီး ယထံၣ်ဝဲဒၣ် မုၢ်ဂၤတဂၤန့ၣ် ဃိး ပှၤလဲၤမၤလီၤပှီၢ်အဟံၣ်, အဝဲတဲဝဲဒၣ် ဟံၣ်တဖျၢၣ်အံၤန့ၣ် အတၢ်ကမၣ်အိၣ်မနုၤလဲၣ် နဟဲမၤလီၤပှီၢ်, ပဘၣ်တူၢ်ဖှီၣ်တူၢ်ယာ် တူၢ်ဆါခီၣ်ဆါပသး လၢအါနံၣ်အါလါ လၢပကမၤန့ၢ်ဟံၣ်တဖျၢၣ်, ဘၣ်ဆၣ်ဒီးပအိၣ်ဘၣ်အီၤခံသီသၢသီဒီး နဟဲမၤလီၤပှီၢ်ပဟံၣ် အတၢ်ကမၣ်အိၣ်မနုၤလဲၣ်, အဝဲသံကွၢ်ဝဲဒ်န့ၣ်. ဖဲန့ၣ် ဟံၣ်ဖိဃီဖိအတၢ်ဘၣ်ကွၢ်ဆၢၣ်မဲာ် တၢ်ဟးဂီၤလၢဟံၣ်ဖိဃီဖိ, ဒီးဖဲလၢပမ့ၢ်အိၣ်ဒီးတၢ်ဒုးအိၣ်ထီၣ်က့ၤ, ပမ့ၢ်ဘှီဘၣ်က့ၤတၢ်ဟးဂူာ်ဟးဂီၤသ့ၣ်တဖၣ်အဆၢကတီၢ်န့ၣ်, တၢ်အံၤန့ၣ် မ့ၢ်တမံၤဃီဒ် ယွၤအပှၤဂီၢ်မုၢ်လၢ ဟဲက့ၤတဖုန့ၣ်ဒီး ကစၢ်ယွၤမၢအဘှီထီၣ်က့ၤ တၢ်လၢအဟးဂီၤ, တၢ်လၢအလီၤပှီၢ်သ့ၣ်တဖၣ်အသိးန့ၣ်လီၤ. ဒီးတၢ်အံၤန့ၣ် မ့ၢ်စ့ၢ်ကီး ကစၢ်ယွၤနုာ်လီၤဆူပှၤကညီအသီၣ်အကျါ, ခီဖျိကစၢ်ယ့ၣ်ၡူးခရံာ် ဒီးကစၢ်ယွၤ ဘှီထီၣ်က့ၤတၢ်လၢအဟးဂူာ်ဟးဂီၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်ခံမံၤတမံၤလၢကစၢ်ယွၤကဘှီထီၣ်က့ၤတၢ်လၢအလီၤပှီၢ်န့ၣ် ကစၢ်ယွၤကွဲမုာ်တၢ်အိၣ်ဖှိၣ်တဖၣ်လၢကမၤသကိးတၢ်ဒီးအီၤလၢတၢ်သူၣ်ထီၣ်ဘှီထီၣ်တၢ်လီၤပှီၢ်တဖၣ်, ကစၢ်ယွၤကွဲမုာ်စ့ၢ်ကီးဒၣ်တၢ်အိၣ်ဖှိၣ်တဖၣ်, ယတၢ်နၢ်ပၢၢ်န့ၣ် ကစၢ်ယွၤန့ၣ် ညီနုၢ်န့ၣ်တမၤတၢ်တဂၤဘၣ်. အဝဲမၤသကိးတၢ်ဒီးပှၤကူပှၤကညီသ့ၣ်တဖၣ်ညါ ဒ်သိးပှၤကူပှၤကညီကတၢ်ကနၢ်ပၢၢ်အဝဲအတၢ်ဖံးတၢ်မၤ, ဒီးကစၢ်ယွၤတမၤတၢ်တဂၤဘၣ်န့ၣ် တမ့ၢ်လၢကစၢ်ယွၤန့ၣ် မၤတၢ်တဂၤ မၤဝဲတသ့ဘၣ်တမ့ၢ်ဘၣ်. အိၣ်ဒၣ်တဂၤအိၣ်ဝဲတသ့တမ့ၢ်ဘၣ်. ကစၢ်ယွၤန့ၣ်အိၣ်ဒၣ်တဂၤအိၣ်ဝဲသ့, မၤဒၣ်တၢ်တဂၤလဲၣ် မၤဝဲသ့ကစီဒီ, ဘၣ်ဆၣ်ဒီး ကစၢ်ယွၤမ့ၢ်မၤတၢ်တဂၤန့ၣ် ပှၤကူပှၤကညီသ့ၣ်တဖၣ်ညါ တနၢ်ပၢၢ်ဘၣ်အဃိသတးဒီး ကစၢ်ယွၤန့ၣ် ဒ်သိးပှၤကညီကနၢ်ပၢၢ်အတၢ်ဖံးတၢ်မၤန့ၣ် ထီဘိန့ၣ် အဝဲမၤသကိးတၢ်ဒီး ပှၤကူပှၤကညီသ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ်မိၤၡ့အဆၢဒိၣ် 1 အပူၤန့ၣ်န့ၣ် ပကထံၣ်ဘၣ်ကစၢ်ယွၤအတၢ်တ့လီၤဖဲန့ၣ်, ဘၣ်ဆၣ်ဒီးကစၢ်ယွၤမၤတၢ်အတၢ်တဂၤလီၤ. ပဝဲပှၤကူပှၤကညီ ပဂုာ်ကျဲးစၢးမးလိၤဃုနၢ်ပၢၢ်ဝဲဒၣ် ကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်, ဘၣ်ဆၣ်ပတနၢ်ပၢၢ်, ပနၢ်ပၢၢ်အီၤတတုၤဘၣ်, မ့ၢ်အတ့လီၤဟီၣ်ခိၣ်န့ၣ် တ့လီၤဝဲဒ်လဲၣ်. ယွၤအကလုၢ်ကထါဒုးတဲပှၤလၢ တ့လီၤဝဲဒၣ်လၢအကလုၢ်, ဘၣ်ဆၣ်ဒီးကလုၢ်ဝဲန့ၣ် မ့ၢ်မၤထီၣ်ဝဲဒ်လဲၣ်. ဟီၣ်ခိၣ်ဟဲကဲထီၣ်အသး တၢ်အိၣ်လၢဆးကဝးသ့ၣ်တဖၣ်ညါ, ပဃုမးလိၤအီၤ ဒီးပတမၤန့ၢ်တၢ်စံးဆၢလၢပသးမံခဲလၢာ်ခဲဆ့ဘၣ်. ဒီးပှၤမးလိၤတ့ၢ်အီၤလံ, ပသးပှၤတမၤန့ၢ်တၢ်နၢ်ပၢၢ်လၢလၢပှၤ, ကစၢ်ယွၤ ကမၤန့ၢ်ပှၤကညီနၢ်ပၢၢ်အတၢ်ဖံးတၢ်မၤန့ၣ် ထီဘိန့ၣ်ကွဲမုာ်ပှၤကူပှၤကညီသ့ၣ်တဖၣ်ညါလၢ ကနုာ်လီၤမၤသကိးတၢ်လၢအီၤန့ၣ်လီၤ. ကစၢ်ယွၤကွဲမုာ်တၢ်အိၣ်ဖှိၣ် ဒ်ယွၤအပှၤဂီၢ်မုၢ်တဖုအသိးလၢ ကနုာ်လီၤလၢယွၤအတၢ်မၤသကိးအပူၤ, ဒီး ပှၤကညီကနၢ်ပၢၢ်ကစၢ်ယွၤအတၢ်မၤ, ပထံၣ်ဘၣ်လၢဝံအတၢ်ကတိၤဖဲ အဝဲသ့ၣ်ကမၤထီၣ်က့ၤတၢ်အလီၤပှီၢ်လၢအသီ, ဒီးကမၤထီၣ်က့ၤတၢ်အိၣ်သယုၢ်လၢပျၢၤ, ဒီးကတ့လီၤက့ၤဝ့ၢ်လီၤပှီၢ်တဖၣ်, ဒီးတၢ်အိၣ်သယုၢ်လၢကစၢၢ်ကစၢၢ်န့ၣ်လီၤ. ဖဲအံၤန့ၣ် ပထံၣ်ဘၣ် action အိၣ်ဝဲဒၣ်သၢခါ လၢလံာ်စီဆှံတဆၢအဖီခိၣ်န့ၣ် ပထံၣ် action သၢခါ, action အခီၣ်ထံးတခါန့ၣ်န့ၣ် physical action, ပှၤဂီၢ်မုၢ်လၢဟဲက့ၤတုၤတဖုအံၤန့ၣ် ကဘၣ်မၤဟူးမၤဂဲၤထီၣ်အသး, ကဘၣ်စးထီၣ်တၢ်ဖံးတၢ်မၤမး, တၢ်မၤန့ၣ်ကကဲထီၣ်, နမ့ၢ်တစးထီၣ်နတၢ်ဖံးတၢ်မၤဘၣ်န့ၣ် တကဲထီၣ်ဘၣ်. အဃိဒီး physical action ဖဲအံၤန့ၣ် အဝဲသ့ၣ်ကဘၣ်ဃုခိထံဝဲဒၣ် တၢ်လီၤပှီၢ်အခီၣ်ထံးခီၣ်ဘိန့ၣ်လီၤပှီၢ်ဒ်လဲၣ်, အိၣ်ဒီးအဂ့ၢ်အကျိၤဒ်လဲၣ်, အဒူၣ်သ့ၣ်တဖၣ်ညါအိၣ်ဒ်လဲၣ်, ကဘၣ်ဃုခိထံက့ၤတၢ်လၢအလီၢ်လံၤသ့ၣ်တဖၣ်, အဝဲသ့ၣ်တတ့ထီၣ်တၢ်အသီဘၣ်, က့ၤမၤက့ၤဝဲအလီၢ်လံၤသ့ၣ်တဖၣ်, ဒီး action ခံမံၤတမံၤန့ၣ်န့ၣ် မ့ၢ်ဒၣ် construction action, action တခါအံၤန့ၣ်န့ၣ် လၢနတၢ်ဖံးတၢ်မၤအပူၤန့ၣ် နဟးထီၣ်တသ့ဘၣ်. နကဘၣ်အိၣ်ဒီးတၢ်သးဆှံကတုၤလၢ နတၢ်မၤတခါလၢနကမၤအီၤ, နဘၣ် concentrate နတၢ်အိၣ်မူ, နဘၣ် concentrate လိာ်သးဒီးနတၢ်ဖံးတၢ်မၤ, နမ့ၢ်တ concentrate လိာ်သးဒီးတၢ်ဖံးတၢ်မၤဘၣ်န့ၣ် တၢ်မၤအံၤန့ၣ် ကဲထီၣ်အသးတသ့ဘၣ်, ဝံၤဝဲတသ့ဘၣ်. ပှၤဂီၢ်မုၢ်ဖဲအံၤန့ၣ် ကဘၣ်အိၣ်လၢတၢ်မၤအပူၤလီၤ. တဘၣ်ဟးထီၣ်လၢတၢ်မၤအချၢဘၣ်. ဒီး action သၢခါတခါန့ၣ် complete action, ကဘၣ်ဝံၤ နမၤတၢ်န့ၣ် ကဘၣ်အိၣ်လၢ complete, ကဘၣ်တုၤလၢအကတၢၢ်, ကဘၣ်ဝံၤဝဲလၢလၢပှဲၤပှဲၤန့ၣ်လီၤ. တၢ်မၤခဲလၢာ်ခဲဆ့လၢပှၤဂီၢ်မုၢ်မၤဝံၤအီၤ ကဘၣ်မၤအီၤဖဲအံၤန့ၣ် action သ့ၣ်တဖၣ်အံၤန့ၣ် အဝဲသ့ၣ်တအိၣ်ဒီးတၢ်ဒုးအိၣ်ဒီးတၢ်လၢအသီဘၣ်, အိၣ်ဒၣ်က့ၤ rebuild ကဒါက့ၤတၢ်အလီၢ်လံၤသ့ၣ်တဖၣ်ညါ, က့ၤ renew ကဒါက့ၤ တၢ်လၢအဟးဂူာ်ဟးဂီၤသ့ၣ်တဖၣ်ညါ, က့ၤမၤဘၣ်က့ၤတၢ်သ့ၣ်တဖၣ်ညါ, ဒီး တၢ်လၢအလီၤပှီၢ်ဖဲအံၤန့ၣ် ပထံၣ်ဘၣ်လၢပှၤဂီၢ်မုၢ်က့ၤ ဘှီထီၣ်ကဒါက့ၤ, ဒီး လၢတၢ်စံၣ်စိၤတဲစိၤပူၤန့ၣ် အဝဲသ့ၣ်ဘှီဝဲဝံကစီဒီစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးစ့ၢ်ကီးန့ၣ်န့ၣ် လၢမုၢ်မဆါတနံၤညါအံၤန့ၣ် လၢတၢ်သူၣ်ထီၣ်ဘှီထီၣ်အဂီၢ်န့ၣ်န့ၣ် ကစၢ်ယွၤကွဲမုာ်စ့ၢ်ကီးတၢ်အိၣ်ဖှိၣ်, ကစၢ်ယွၤကွဲမုာ်တၢ်အိၣ်ဖှိၣ်သ့ၣ်တဖၣ်လၢ ကမၤတၢ်တမံၤဃီဒ်န့ၣ်အသိးစ့ၢ်ကီးန့ၣ်လီၤ. ကစၢ်ယွၤတ့လီၤတၢ်လၢအခီၣ်ထံးခီၣ်ဘိန့ၣ်န့ၣ် ပှၤကညီလၢအဝဲတ့လီၤဝဲ လၢလံာ်စီဆှံဒုးထံၣ်ပှၤန့ၣ်န့ၣ် ဘၣ်လီၤဘၣ်စးဝဲဒၣ်, တၢ်ဟးဂူာ်ဟးဂီၤမနုၤမးတအိၣ်ဘၣ်, တၢ်ခဲလၢာ်ခဲဆ့န့ၣ်န့ၣ် လၢတရံးအသး ဘၣ်လီၤဘၣ်စး, ဘၣ်ဆၣ်ဒီးခီဖျိလၢပှၤကညီ အတၢ်အိၣ်မူလၢ ဟးဂီၤကွံာ်လၢကစၢ်ယွၤအမဲာ်ညါန့ၣ် ကစၢ်ယွၤဒုးကဲထီၣ်က့ၤအီၤ, ကစၢ်ယွၤက့ၤဘှီထီၣ်က့ၤ က့ၤသူၣ်ထီၣ်ကဒါက့ၤအသီတဘျီ ခီဖျိလၢကစၢ်ခရံာ်အတၢ်အိၣ်မူ, တၢ်သူၣ်ထီၣ်ဘှီထီၣ်က့ၤလၢကစၢ်ခရံာ်အတၢ်အိၣ်မူအံၤန့ၣ်န့ၣ် တမ့ၢ်တ့လီၤဝဲအသီတဂၤစ့ၢ်ကီးဘၣ်, မ့ၢ်ဒၣ်ပှၤကညီအလီၢ်လီၢ်ဖဲန့ၣ်လီၤ. မ်အက့ၤမၤသီထီၣ်က့ၤဝဲ, က့ၤကဒါက့ၤတုၤလၢအခီၣ်ထံး, ဒ်ကစၢ်ယွၤအတၢ်တိာ်ပာ်အိၣ်ဝဲအသိး, လၢကမၤကစၢ်ယွၤအတၢ်ဘၣ်သးအဂီၢ်န့ၣ်လီၤ. လၢတၢ်န့ၣ်အဃိဒီး တၢ်အိၣ်ဖှိၣ်လၢ ကစၢ်ယွၤကွဲမုာ်သ့ၣ်တဖၣ်ညါ ကဘၣ်သူၣ်ထီၣ်စ့ၢ်ကီး တၢ်လၢအဟးဂူာ်ဟးဂီၤ တၢ်လၢအလီၤဘှံးလီၤဘှီးသ့ၣ်တဖၣ်ညါ လၢကစၢ်ယွၤသးလီဝဲဒၣ် ဒီးလီၤလီၤဆီဆီန့ၣ်န့ၣ် ပမ့ၢ်ကွၢ်အဘူးကတၢၢ်လၢ ပကီၢ်လါညါပူၤ ပဟးဂီၤအိၣ်အါမး, ဟံၣ်ဖိဃီဖိဒ်ယတဲဖဲမုၢ်ကၢအသိး, ပှၤကညီအတၢ်အိၣ်မူဟးဂီၤ လၢကစၢ်ယွၤအမဲာ်ညါ, ပှၤကညီတမၤတၢ်တီတၢ်လိၤလၢကစၢ်ယွၤအမဲာ်ညါ, တမၤတၢ်ဃူတၢ်ဖိးလၢကစၢ်ယွၤအမဲာ်ညါ, ကစၢ်ယွၤကွဲမုာ်တၢ်အိၣ်ဖှိၣ်လၢ တၢ်အိၣ်ဖှိၣ်ကဘှီဘၣ်က့ၤ ပှၤကညီအမီရၢၢ်လၢဟးဂီၤသ့ၣ်တဖၣ်ညါ, လၢကတုၤထီၣ်ထီၣ်ဘးက့ၤဒီး ကစၢ်ယွၤအနီၣ်ထိၣ်, လၢကတုၤဃီၤဒီးကစၢ်ယွၤအနီၣ်ထိၣ်စ့ၢ်ကီးန့ၣ်လီၤ. ဖဲဟီၣ်ခိၣ်တၢ်ဒုးခံဘျီတဘျီ 1945 နံၣ်အဆၢကတီၢ်န့ၣ် လၢကီၢ် Germany န့ၣ် တၢ်ဒုးတၢ်ယၤကဲထီၣ်သးဒိၣ်ဒိၣ်မုၢ်မုၢ် လၢဝ့ၢ်တဖျၢၣ်လၢကိး Dresden, ဖဲဝ့ၢ်တဖျၢၣ်န့ၣ်န့ၣ် သုးပာ်ဖှိၣ်သ့ၣ်တဖၣ် ပာ်ဖှိၣ်လီၤအသးဒီး လဲၤခးလီၤတၢ်လၢ ဝ့ၢ်တဖျၢၣ် တ့ၢ်လီၤမံပူၤသ့ၣ်တဖၣ်အါမး, ဝ့ၢ်အတၢ်လီၤဂူာ်လီၤပှီၢ်သ့ၣ်တဖၣ်ညါ ဒိၣ်ဝဲဒၣ်, မ့ၣ်အူသ့ၣ်တဖၣ် အိၣ်တုၤလၢဝ့ၢ်ဒီတဖျၢၣ်ညါ, ဖဲန့ၣ်အကျါန့ၣ်န့ၣ် တၢ်လၢဟးဂီၤအကျါန့ၣ်န့ၣ် Church of Our Lady န့ၣ်န့ၣ် ဟးဂီၤစ့ၢ်ကီးဝဲဒၣ်. သရိာ်အသးသူၣ်ထီၣ်လၢအမ့ၢ်ဝဲဒၣ် Church of Lady ဖဲအံၤန့ၣ် လီၤပှီၢ်ဝဲခီဖျိလၢ ပှၤကွံာ်လီၤမံပူၤန့ၣ်ဘၣ်လၢ တၢ်အိၣ်ဖှိၣ်တဖျၢၣ်အံၤအဖီခိၣ် တၢ်သူၣ်ထီၣ်အဖီခိၣ် တၢ်ဟးဂူာ်ဟးဂီၤခဲလၢာ်ခဲဆ့ ဒီး လၢလီၢ်ခံန့ၣ်န့ၣ် တၢ်ဆၢကတီၢ်သ့ၣ်တဖၣ်လဲၤခီဖျိဒီး ပှၤဂီၢ်မုၢ်သ့ၣ်တဖၣ်အိၣ်ဒီးသးသ့ၣ်တဖၣ်လၢ အဲၣ်ဒိးသူၣ်ထီၣ်က့ၤသရိာ်တဖျၢၣ်ညါအံၤ, အဲၣ်ဒိးဆၢထံၣ်ဘၣ်ဝဲသရိာ်တဖျၢၣ်ညါဒ်သိးလၢအခီၣ်ထံးအသိး, ဒီးဖဲ 1990 န့ၣ်န့ၣ် ပှၤဂီၢ်မုၢ်အိၣ်ဒီးတၢ်မၤဘူၣ်မၤတီၢ်သ့ၣ်တဖၣ်အါမး လၢတခီထံတခီကတီၢ်သ့ၣ်တဖၣ်, ဒီးအဝဲသ့ၣ်ဟ့ၣ်ခီဟ့ၣ်နီၤဝဲဒၣ် အတၢ်မၤဘူၣ်မၤတီၢ်အတၢ်ဟ့ၣ်သ့ၣ်တဖၣ်ဒီး ပှၤစးထီၣ်ဘှီထီၣ်က့ၤတၢ်ဖံးတၢ်မၤသ့ၣ်တဖၣ်ညါလၢတၢ်အိၣ်ဖှိၣ် တၢ်သူၣ်ထီၣ်တဖျၢၣ်န့ၣ်, ဖဲပှၤသူၣ်ထီၣ်ဘှီထီၣ်က့ၤ သရိာ်တဖျၢၣ်အံၤအဆၢကတီၢ်န့ၣ် ပှၤက့ၤမၢလိကဒါက့ၤသရိာ်အတၢ်သူၣ်လီၤသးအခီၣ်ထံးခီၣ်ဘိသ့ၣ်တဖၣ် လၢာ်လၢပှၤစူးကါတ့ၢ်အီၤသ့ၣ်တဖၣ်, သရိာ်အက့ၢ်အဂီၤအိၣ်ဒ်လဲၣ်သ့ၣ်တဖၣ်, ပှၤဃုက့ၤမၢလိက့ၤဝဲဒၣ် ပှၤလၢ architecture သ့ၣ်တဖၣ်ညါ, မၢလိဝဲလီၤတံၢ်လီၤဆဲး, ဃုကွၢ်ထံက့ၤ historical အ record သ့ၣ်တဖၣ်လၢဘၣ်တၢ်ပာ်ဖှိၣ်ပာ်တံၢ်အီၤ, ဒီးပှၤက့ၤသူၣ်ထီၣ်ဘှီထီၣ်က့ၤ သရိာ်တဖျၢၣ်အံၤ ဒ်သိးလၢအခီၣ်ထံး, ဒီးပှၤက့ၤသူက့ၤ foundation အလၢာ်တနီၤနီၤလၢတဟးဂီၤဘၣ်န့ၣ်, ပှၤက့ၤသူက့ၤဒီးပှၤက့ၤမၤဂ့ၤထီၣ်က့ၤအီၤ, ဒီးဖဲ 2005 န့ၣ် ပှၤစးထီၣ်အိးထီၣ်က့ၤတၢ်အိၣ်ဖှိၣ်တဖျၢၣ်ညါအံၤ, မုၢ်မဆါတနံၤညါအံၤန့ၣ် ပှၤအိၣ်အါမးလၢလဲၤဟးအိၣ်သကိးဝဲဒၣ်, အိၣ်လၢကီၢ် Germany အပူၤ, အဃိသတးန့ၣ် တၢ်လၢယအဲၣ်ဒိးတဲဖဲအံၤန့ၣ် ပှၤဆၢမုၢ်လၢ်က့ၤဝဲဒၣ်လၢ တၢ်အိၣ်ဖှိၣ် တၢ်သူၣ်ထီၣ်တဖျၢၣ်ကက့ၤအခီၣ်ထံး, ဒ်န့ၣ်အသိးစ့ၢ်ကီးလီၤ. ကစၢ်ယွၤလၢ ဆၢထံၣ်ဘၣ်ဝဲဒၣ် ပှၤကညီအတၢ်အိၣ်မူအံၤန့ၣ် ကက့ၤခိးခံက့ၤဒ်သိး တၢ်လၢအဝဲ တ့လီၤပာ်လီၤတ့ၢ်ဝဲတဘျီဃီ, ကမၤဘၣ်အဝဲအတၢ်ဘၣ်သး, အဃိသတးဒီး တၢ်ဟးဂူာ်ဟးဂီၤလၢအိၣ်လၢပှၤကူပှၤကညီအသိးအကျါန့ၣ် မ့ၢ်ဒၣ် တၢ်အိၣ်ဖှိၣ်လၢကစၢ်ယွၤကွဲမုာ်အီၤသ့ၣ်တဖၣ်အံၤ ကဘၣ်သူၣ်ထီၣ်ဘှီထီၣ်က့ၤဝဲဒၣ်န့ၣ်လီၤ. ပှၤခံကတၢၢ်န့ၣ် ယတၢ်နၢ်ပၢၢ်န့ၣ် ပှၤလၢအိၣ်လၢ seminary အဟီၣ်ကဝီၤဖဲအံၤသ့ၣ်တဖၣ်ခဲလၢာ် မ့ၢ်ပှၤလၢ ပှၤအိၣ်ဒီးမူဒါသ့ၣ်တဖၣ်လၢ ကဘၣ်သူၣ်ထီၣ်ဘှီထီၣ်က့ၤ တၢ်ဟးဂူာ်ဟးဂီၤလၢ မၤတ့ၢ်အသးသ့ၣ်တဖၣ်လၢ ပခိၣ်ပဃၢၤဝးဝး ဒီးပမ့ၢ်ပှၤသ့ၣ်တဖၣ်လၢ မၢလိာ် ဟ့ၣ်ခီဟ့ၣ်နီၤ ဃုထံၣ်န့ၢ်ကျဲလၢ ပကသူၣ်ထီၣ်က့ၤအီၤဒ်လဲၣ်, ပကဘၣ်စးထီၣ်ဒ်လဲၣ်, ပှၤဂီၢ်မုၢ်အတၢ်အိၣ်မူ trauma အိၣ်ဝဲဒၣ်, ပှၤဂီၢ်မုၢ်အတၢ်ဟးဂူာ်ဟးဂီၤသ့ၣ်တဖၣ်ညါ ဒိၣ်ဝဲဒိၣ်မး, တနီၤနီၤန့ၣ် ပျံၤတၢ် ကဲထီၣ် trauma လၢအတၢ်အိၣ်မူပူၤ, ပအိၣ်လၢ seminary ဟီၣ်ကဝီၤပူၤန့ၣ် ပမ့ၢ်ပှၤသ့ၣ်တဖၣ်လၢဃုကျဲလၢ တၢ်နုာ်လီၤပာ်ဖှိၣ်လၢ ကဆှၢပှၤဂီၢ်မုၢ် မ့တမ့ၢ်ဒီး ကဘှီဘၣ်က့ၤ တၢ်လၢအဟးဂူာ်ဟးဂီၤလီၤပျီသ့ၣ်တဖၣ်န့ၣ်လီၤ. ဖဲလၢ ပှၤဂီၢ်မုၢ်နုာ်လီၤဒီး တၢ်အိၣ်ဖှိၣ်နုာ်လီၤဒီးမၤသကိးတၢ်ဒ်အခါန့ၣ် ပှၤကထံၣ်န့ၢ် ကစၢ်ယွၤနုာ်လီၤဆူပှၤကညီအတၢ်အိၣ်မူပူၤ တူၢ်သကိးတၢ် ဒီးကစၢ်ယွၤဟ့ၣ်ဂံၢ်ဟ့ၣ်ဘါ တၢ်အိၣ်ဖှိၣ်လၢဘၣ်ကွၢ်ဆၢၣ်မဲာ် တၢ်ဟးဂူာ်ဟးဂီၤသ့ၣ်တဖၣ်ညါ ကအိၣ်ဒီးတၢ်ဂံၢ်တၢ်ဘါ ကအိၣ်ဒီးတၢ်မုၢ်လၢ် အဂုၤအကျၢၤလၢကစၢ်ယွၤအတၢ်အုၣ်လီၤပူၤန့ၣ် ပှၤကထံၣ်န့ၢ်ဝဲဒၣ်န့ၣ်လီၤ. တၢ်ဘျုး မ်ကစၢ်ယွၤဆိၣ်ဂ့ၤက့ၤ ပှၤဂီၢ်မုၢ်ခဲလၢာ်တက့ၢ်.